တနံၤအံၤ တလါ 3 သီ 2024 မ့ၢ်နီၤ, တလါ 3 သီ 2024, တနံၤအံၤယအဲၣ်ဒိးပာ်ဖျါဒီးတၢ်ဂ့ၢ်ခံခါ, တၢ်တခါန့ၣ် ယအဲၣ်ဒိးပာ်ဖျါဒီးသုးမီၤစိရိၤအတၢ်အိၣ်သး, ခံခါန့ၣ် ပာ်ဖျါဒီးပပှၤကလုာ်အတၢ်အိၣ်သး, အတၢ်ဟူးတၢ်ဂဲၤသ့ၣ်တဖၣ် အခဲအံၤန့ၣ် ပကွၢ်လီၤမ့ၢ်နီၤ, မ့ၢ်ကွၢ်ကဒါခဲအံၤ မြောက်ပိုင်းမဟာမိတ်အဖွဲ့ ယဲန့ၣ်နီၤ, အခဲတဝံၤနီၢ်ကီၢ် မူရာဇာဂိုဏ်းချုပ် မင်းအောင်လှိုင် အသုးမုၢ်သံၣ်ဘိသ့ၣ်တဖၣ်နီၤ, သံပူၤတခဲၣ်, ဘၣ်ဒိပူၤတခၢၣ်, နီၢ်က့ဟ့ၣ်လီၤသးဒီဒူၣ်ဒီထၢ, တနီၤဃ့ၢ်ဖျိးတုၤလၢကီၢ်လၤသူကီၢ်, နီၢ်အသုးန့ၣ် လီၤမုၢ်ပြံပြါ, လီၤမုၢ်လီၤဖးကယၤပာ်လံနီၤ. ဒီးခဲအံၤနာ်က့နီၤ ပှၤက့ဟ့ၣ်လီၤသးလံနီၤ မြောက်ပိုင်းမဟာမိတ်အဖွဲ့န့ၣ်နီၤ, စုကဝဲၤသ့ၣ်တဖၣ်န့ၣ် တကးဘၣ်, နမ့ၢ်ဒုးတၢ်ဒီနံၤမးလၢာ်တန့ၢ်ဘၣ်, နမ့ၢ်ဒုးတၢ်ဒီနံၤမးလၢာ်တန့ၢ်ဘၣ်. အခဲအံၤနီၤ မူးယစ်ရာဇာဂိုဏ်းချုပ်လည်းဖြစ်၊ အကြမ်းဖက်ခေါင်းဆောင်လည်းဖြစ်၊ online မှာ လိမ်လည်မှုမှာ ဆရာကြီးလုပ်တဲ့ မူးယစ်ရာဇာဂိုဏ်းချုပ် မင်းအောင်လှိုင် န့ၣ်နီၤ အခဲအံၤဘၣ်ယိၣ်ဒၣ်ရၤမး, အပှၤလၢက့ဟ့ၣ်လီၤသုးရ့ၣ်ဒီဘ့ၣ်ဒီဘ့ၣ်ဘၣ်တကး အစုကဝဲၤဒီဒူၣ်သ့ၣ်တဖၣ်န့ၣ်နီၤ, ဘၣ်ယိၣ်လၢခဲကတုၤလံနၤ ကီၢ်ပူၤပှၤပူၤ ဘၣ်ယိၣ်န့ၣ် ကတုၤလံနီၤ, ဘၣ်ယိၣ်ဒီး စစ်ကိုင်းတိုင်း မကွေးတိုင်း ယၤဒီး မန္တလေးတိုင်း ယၤ ဘၣ်ယိၣ်ဝဲဒံးဧါ, အခဲအတုၤဒီဒူၣ်လံ အခဲပှၤတဝၢလၢကီၢ်န့ၣ်နီၤ, အခဲအံၤန့ၣ်န့ၣ် အခဲတၢ်ဒုးကဲထီၣ်ဖဲ နမ်တူၢ် နမ်ခမ်း တၢ်ပစ့န့ၣ်ဒံးနီၤ, အဝဲယံာ်လါဆူတၢ်အမံၤဒၣ် 30 40 လီၤ, အဝဲသ့ၣ်ဘၣ်ယိၣ်ဝဲဒၣ်နီၤ, မူးယစ်ရာဇာဂိုဏ်းချုပ် မင်းအောင်လှိုင် ဘၣ်ယိၣ်ဝဲဒၣ် ခဲဒုးဟံးန့ၢ်ဝဲလါဆူအဝ့ၢ်အဃိသတးန့ၣ် အဝဲသ့ၣ် ဘီၣ်ကၢ်အံၤတိၤတဘိန့ၣ်လံ. ဒ်သိးန့ၣ် ယကတဲဘၣ် မင်းအောင်လှိုင် တၢ်လၢ မင်းအောင်လှိုင် နီၤ အဝဲကဲဒၣ် စစ်ဦးချုပ် ကာကွယ်ရေးဦးစီးချုပ် ဖဲန့ၣ်နၤ အရာထူးအါမး, နီၢ်ကတဲန့ၣ် အဝဲတကျွမ်းကျင်ဒၣ် စစ်ရေးဘၣ်, စစ်ရေး, နိုင်ငံရေး, စည်းရုံးရေး, လူမှုရေး, စီးပွားရေး တကျွမ်းကျင်ဂ့ၤဂ့ၤအဃိသတးန့ၣ် အခဲ မင်းအောင်လှိုင် န့ၣ် အလၢအဝဲန့ၣ် မုၢ်လီၤနုာ်လံ, မုၢ်လီၤနုာ်လံ. အပှၤသ့ၣ်တဖၣ်န့ၣ် ပံပၢ်န့ၣ် စီလံနီၤ အခဲမ့ၢ်ပနၢ်ဟူဂၤန့ၣ်ဒံး ကချ့ၣ်တီဝံၤအီၤနီၤ အထီထီထံၣ် လီၤတဲာ်တဘ့ၣ်, လီၤတဲာ်တဘ့ၣ်လံ. ဒ်သိးန့ၣ်နီၤ ပှၤတဲဆၢ မူးယစ်ရာဇာဂိုဏ်းချုပ် မင်းအောင်လှိုင် အဘီကလံၤတဖၣ်န့ၣ် တဲတခီခီဃီတခီခီ, ယကနၣ်အ့ၣ်ပှၤဆၢန့ၣ် တဲဒၣ်ဖးသ့ယန့ၣ် အိၣ် မင်းအောင်လှိုင် မ့ၢ်မၤတၢ် ဘၣ်ဒိန့ၣ် မင်းအောင်လှိုင် မး မင်းအောင်လှိုင်, မင်းအောင်လှိုင် မ့ၢ်မၤတဘၣ်တဲဂၤလံနၤ, ပှၤဆၢန့ၣ် ဘီကလံၤကလံၤနီၢ်ကီၢ်နၤ ပှၤဆၢန့ၣ်ဧါ. ဒ်သိး မင်းအောင်လှိုင် ကမုာ်ဘၣ်န့ၣ် ဘၣ်ကလံၤထီကလံၤနီတမံၤမးနီၤ. ဒ်သိးန့ၣ် အခဲအံၤ မင်းအောင်လှိုင် အမုၢ်လီၤနုာ်လံ, အခဲပထံၣ်လံနီၤ ဘၣ်ဝးလံ. အခဲလီၢ်ကီၢ်န့ၣ် တၢ်ဒုးကဲထီၣ်အကြီးကျယ်, မ့မ့ၢ်လၢကချ့ၣ် AA နီၤ ကယၤဝဲနီၤ ဖဲ ပလဲဝါကပၤန့ၣ်နီၤ တၢ်လီၢ်တီၤန့ၣ် ကချ့ၣ်တဝံၤဝဲဒၣ် AA တဝံၤဝဲဒၣ်နၤ စုကဝဲၤဒီဒူၣ်လီၤဘီလီၤမုၢ်နီၤ. ဒ်န့ၣ် မင်းအောင်လှိုင် အမဲာ်ကဒါလံ, နီၤ ခီဖျိလံ ယတဲတၢ်ယဲၢ်ခါန့ၣ် ကလၢပှဲၤလၢအပူၤသးန့ၣ် အမဲာ်ကဒါ, ဒ်သိးန့ၣ် ကဲ မ့ၢ်ပကထိၣ်သတြီၤပပှၤကလုာ်, လၢခဲအံၤကထိၣ်သတြီၤပျးသုနီၤ ပပှၤကလုာ်အတၢ်အိၣ်သးဒီး မူးယစ်ရာဇာဂိုဏ်းချုပ် မင်းအောင်လှိုင် အတၢ်အိၣ်သး ကလူးဂၤသ့ၣ်တဖၣ်နီၤ တၢ်သ့ၣ်တဖၣ်လၢပှဲၤဝဲဒၣ်နီၤ, တၢ်ဒ်ကဘၣ်ပံးန့ၣ် ပံးတုၤဝဲဖျးလီၤဒံးဧါနီၤ, အကဲပံးတုၤဝဲ အဝဲ တဒူၣ်ဒီးကီၢ်ပယီၤကျဲဒိၣ်န့ၣ် အဝဲသ့ၣ်ကိးလံနၤ တရုတ် ကိးလၢ ပြည်ထောင်စုလမ်းမကြီး ဧါ, တၢ်ယပှၤပံးဖျးလံ, ပှၤပံးဖျးလံဒံးဧါ, တၢ် မင်းအောင်လှိုင် အစီးပွားရေးဘၣ်ဒိဖးအါလံ, အဆေးဝါးနုာ်ကျိ မ့ၢ်တဲန့ၣ် ပှၤပံးတုၤမ့ၢ်အယီၢ်ဒ့ကၢ်ဖဲတတီၤလံ. ဒီးမ့ၢ်ကွၢ်ကဒါက့ၤ ပကထိၣ်သတြီၤဒီး မင်းအောင်လှိုင် အတၢ်အိၣ်သးဒီး ပပှၤကလုာ်ခိၣ်နၢ်သ့ၣ်တဖၣ်အတၢ်အိၣ်သး, ဒ်သိးန့ၣ် ပပှၤကလုာ်သ့ၣ်တဖၣ်နီၤ ဒ်သိးန့ၣ် ဒ်သိးယတဲလံမဲကဲလီၤနီၤ, ပခိၣ်ပနၢ်သ့ၣ်တဖၣ်န့ၣ်နီၤ, နိုင်ငံ စစ်ရေး နိုင်ငံရေး စီးပွားရေး လူမှုရေး စည်းရုံးရေး တၢ်သ့ၣ်တဖၣ်တလၢပှဲၤလၢအပူၤအဂီၢ်န့ၣ် ပတၢ်ပၢၢ်ဆၢသ့ၣ်တဖၣ်န့ၣ်နီၤ တုၤဒၣ်70 ဘျဲၣ် တၢ်ယဲၢ်ခါမ့ၢ်လၢပှဲၤန့ၣ် ပတၢ်ပၢၢ်ဆၢအံၤန့ၣ် တတ့ၢ်အနံၣ်ထဲအံၤဘၣ်. ပကီၢ်သူလ့ၤန့ၣ်ဖးယံာ်လံ. ပကီၢ်သူလ့ၤန့ၣ်ဖးယံာ်လံ. နာ်ခဲအံၤပဟံးအဒိဒ်နၤ David Chan လီၤ. David Chan န့ၣ် အဝဲတဝံၣ်ဝဲဒီးအတၢ်ပီၣ်နီၤ ဘၣ်ကဲဆီနီခွါန့ၣ် ဆ့ၣ်နီၤန့ၢ်မူနီၤလီၤ. ဘၣ်ဆၣ်က့နီၤ သံယောင်မှာ ဝးနုာ်ဝဲဃဲ ဝးနုာ်ဝဲဃဲဒံးဧါ. ဃဲဒီး တဲဝဲဒ်နၤ ယတဲလၢယပူၤဒီး တၢ်လၢသံယောင်မှာန့ၣ် အပြောကောင်း သံယောင်မှာတဲယဲနၤ David Chan အနၢ်ကၤ အခဲက့ၤမၤသကိးတၢ်ဒီး သံယောင်မှာယၤနၤလံကဲ လၢမ့ၢ်သံယောင်န့ၣ်အဂၤန့ၣ် သံယောင်မှာန့ၣ် အဝဲဆီတလဲအတၢ်ဒုးမဲာ်သးလၢ မ့ၢ်အလဲၤဒုးအတၢ်လီၢ်တတီၤ ဆီနီခွါန့ၣ် အဝဲတဒုးတၢ်လၢၤဘၣ်. အဲဆီတလဲအံၤဒီး လဲၤဒုးအတၢ်အတတီၤသးန့ၣ် ဆီနီခွါန့ၣ် ခဲအံၤနီၤ သုးမီၤစိရိၤက့ၤဆ့ၣ်နီၤဝဲလံဃဲ ဃဲ ဒ်သိးကယနၢ်ဟူန့ၣ် မၠၣ်ရံၣ်တဘိန့ၣ် ပှၤက့ၤအီၣ်ဒီးကဒါက့ၤလံဒီး မ့ၢ်ထဲလဲၣ်တမ့ၢ်လၢယနၢ်ဟူကါန့ၣ်လီၤ. မ့မ့ၢ်န့ၣ် မ့ၢ်အီၣ်လၢအသးခုလံ ဘၣ်မနုၤလဲၣ်ဒီး ယနၢ်ဟူကွၢ်မုၢ်မုၢ်နီၢ်လံနီၤ ဘၣ်ဃးန့ၣ်နီၤ တရူးအကျဲတဘိဒီး မၠၣ်ဝတံၣ်အကျဲတဘိန့ၣ်နီၤ မၠၣ်ဝတံၣ် တဘိတဘိန့ၣ်နီၤ စ့ဝဲနီၤ အမဲရကၤ dollar ခွံကကွဲၢ်, တသီတသီန့ၣ်နီၤ အမဲရကၤ dollar ခံကကွဲၢ်, မၠၣ်ဝတံၣ်ကျဲတဘိန့ၣ် dollar ခွံကကွဲၢ်, လၢတရူးကျိာ်တဘိန့ၣ် ခွံကကွဲၢ်, တနံၤတနံၤဝဲန့ၣ် 18 ကကွဲၢ်, အခဲအံၤ အခဲအံၤန့ၣ် ယနၢ်ဟူမၠၣ်ဝတံၣ်တဘိန့ၣ် ပှၤက့ၤအီၣ်ဒီးလံဒီး မ့ၢ်တမ့ၢ်သ့ၣ်ညါဘၣ်ဒီး မ့မ့ၢ်ဒုးနၤ မ့ၢ်အီၤလၢကသါဃိဒီးလံ ဒ်သိး David Chan န့ၣ် ယဒီးတဲဝဲန့ၣ် နဒုးတၢ်ဖျဲးတခါတသ့ဘၣ်, နဒုးတၢ်ကဘၣ်သ့, နိုင်ငံရေး နကဘၣ်ကျွမ်းကျင်, လူမှုရေး နကဘၣ်ကျွမ်းကျင်, စီးပွားရေး နကဘၣ်နၢ်ပၢၢ်, စည်းရုံးရေး နကဘၣ်နၢ်ပၢၢ်. အခဲအံၤ နကျွမ်းကျင် စစ်တခါန့ၣ် အခဲအံၤနီၤ နစီးပွားရေးနာ်က့နၤ အီၣ်တအိၣ်လၢၤဘၣ်, နလူမှုရေးနာ်က့အီၣ်တအိၣ်လၢၤဘၣ်, နစည်းရုံးန့ၣ်အီၣ်တအိၣ်လၢၤဘၣ်. အခဲအံၤနၤ ယကနၣ်တၢ်ကစီၣ်န့ၣ် မတၤမးတတူၢ်လၢၤဘၣ်နီၤ, လၢညါ ပှၤတူၢ်လၢၤ David Chan မး David Chan, David Chan, David Chan အခဲအံၤ ခွါခွါခွါလဲၤစီလံ. ဒ်သိးန့ၣ် ဝဲပလိၣ်ဧါ, ဝဲပကညီခိၣ်နၢ် တမ့ၢ် David Chan မးနီၤ, ခိၣ်နၢ်ခဲလၢာ်ခဲဆ့ တၢ်ယဲၢ်ခါန့ၣ်ကဘၣ်အိၣ်လၢသုပူၤ, သုဘၣ်ကျွမ်းကျင်မး, သုဒုးအီၣ်ထံဒုးအီၣ်ကီၢ်န့ၣ် ကန့ၢ်အဆိအချ့လီၤ. တၢ်ယဲၢ်ခါမ့ၢ်တအိၣ်န့ၣ် လၢပဖိစိၤအခဲ ပဖိစိၤလံၤစိၤဒဲးနီၤ အဃၣ်ဃၣ်မး ပကီၢ်သူလ့ၤန့ၣ်တသ့ဘၣ်. လၢညါလၢအကီၢ်ခိၣ်ဘၣ်အိၣ်ဒံးအစိၤဂၤန့ၣ် တၢ်သ့ၣ်တဖၣ်တလၢပှဲၤဝဲဒၣ်န့ၣ်န့ၣ် စစ်ရေး နိုင်ငံရေး စီးပွားရေး လူမှုရေး စည်းရုံးရေး တၢ်ယဲၢ်ခါအံၤန့ၣ် တလၢပှဲၤဝဲဒၣ်န့ၣ်နီၤ ကီၢ်ခိၣ်ဘၣ်အိၣ်ဒံးနၤ တၢ်ဘၣ်မၤသံလၢအပှၤကလုာ်ကဒဲကဒဲကစၢ်လီၤ. ဒ်သိးန့ၣ် ခဲပလိၣ်ဘၣ် ပခိၣ်ပနၢ်လၢ တၢ်ယဲၢ်ခါအံၤ ကဘၣ်လၢပှဲၤ, တၢ်ယဲၢ်ခါအံၤမ့ၢ် အခဲပခိၣ်ပနၢ်သ့ၣ်တဖၣ် တၢ်ယဲၢ်ခါမ့ၢ်လၢပှဲၤန့ၣ် ပကီၢ်သူလ့ၤန့ၣ်ဖးယံာ်လံ. ဒ်န့ၣ် ပဘၣ်ကွၢ်လိ အံၣ်စရ့လးအဝန်ကြီးချုပ် Benjamin Netanyahu န့ၣ် မ့ၢ်အဝဲတၢ်လၢပှဲၤတၢ်ယဲၢ်ခါအံၤ ယမ့ၢ်ကွၢ်အတၢ်စံၣ်စိၤတဲစိၤန့ၣ် အဝဲအိၣ်ဖျဲၣ်ဝဲဒၣ်လၢ အံၣ်စရ့လးကီၢ်, လဲၤဒိၣ်ထီၣ်လၢအမဲရကၤကီၢ်, အဝဲန့ၣ်မၤလိလံာ်ဖျဲးမး, ဒ်သိး ယဃုသ့ၣ်ညါအဂ့ၢ်ကျိၤန့ၣ် မၤလိလံာ်ဖျဲးမး အဖျိလီၤဝဲဒၣ် technology, ဖျိလီၤ MIT, ဒ်သိးန့ၣ် အံၣ်စရ့လးကီၢ်တၢ်ဒုးကဲထီၣ်အဃိသတးန့ၣ် အဝဲက့ၤကဒါက့ၤလၢအကီၢ်ဒီးက့ၤဒုးတၢ်, က့ၤဒုးနာ်က့န့ၣ် အဝဲဖျိဒီး technology သးန့ၣ်ဧါ, အဝဲကဲဘၣ်ခိၣ်နၢ်တဂၤ, ခိၣ်နၢ်တဂၤမးတမ့ၢ် commando ဒီး ခိၣ်နၢ်တဂၤန့ၣ် အဝဲတမ့ၢ် commando ယိယိဘၣ်နီၤ, အထူး commando အဝဲဘၣ်တီခိၣ်ရိၣ်မဲအထူး commando အဝဲဒုးတၢ်ဖျဲးမး, အဝဲဒုး အဝဲအထူး commando တမ့ၢ်လၢထီၣ် နီၣ်ထီၣ်ဒုၣ်ဒါအတၢ်လီၢ်မူဒါဘၣ်. အဝဲ ဒုးဝဲဒၣ် အဝဲအထူး commando န့ၣ် အ commando န့ၣ်နီၤ, တၢ်လၢဒုၣ်ဒါဖီၣ်န့ၢ်သ့ၣ်တဖၣ်န့ၣ် အဝဲသ့ၣ်က့ၤထူးထီၣ်န့ၢ်ဝဲဒၣ်, ဒ်သိးအသး က့ၤထူးထီၣ်န့ၢ်ဝဲဒၣ် လၢဒုၣ်ဒါအစုပူၤ, ဒ်သိးတဘၣ်ဒိဘၣ်ထံးတဂ့ၤ သုတသံအဂီၢ်န့ၣ် အဝဲသ့ၣ်က့ၤထူးဝဲဒုၣ်ဒါအကဆူးန့ၣ် က့ၤထူးထီၣ်ကွံာ်ဝဲဒၣ်အဝဲသ့ၣ်န့ၣ် ဖျဲးမး နတၢ်ယၤတ့ၢ်ဃူန့ၣ် လၢအဝဲဖျဲးနာ်က့ အဝဲအတၢ်ဘၣ်ဒိဘၣ်ထံးအိၣ်, အတၢ်ဘၣ်ဒိဘၣ်ထံးအိၣ်, ဒ်သိးန့ၣ် ဖဲပလီၢ်ကီပခိၣ်ပနၢ်ဒ်သိးနီၤ, အံၣ်စရ့လးအဝန်ကြီးချုပ် နတၢ်ယၤတ့ၢ်ဃူလီၤ. နအခဲနာ်က့ နတၢ်ဒုးတၢ်ယၤကဲထီၣ်လၢအကီၢ်နာ်က့နီၤ, မ့ၢ်ဘၣ်တဲန့ၣ် နတၢ်ယၤတ့ၢ်ဃူန့ၣ် 60 70 အဘၢၣ်စၢၤဖဲန့ၣ်လီၤ. အညါပှၤလံ ဘၣ်ဆၣ်က့ လၢတၢ်ဒုးပျီအမဲာ်သၣ် လဲၤဟ့ၣ်ဂံၢ်ဟ့ၣ်ဘါဝဲ အသုးမုၢ်သံၣ်ဘိသ့ၣ်တဖၣ် ဘၣ်မၤဒ်လဲၣ်, ဘၣ်ကျဲဒ်လဲၣ်နီၤ, ဘၣ်သူဝဲဒၣ် ဗျူဟာ ကနီၤ, လဲၤလီၤလၢတၢ်မဲာ်ညါ, လဲၤဟ့ၣ်ဂံၢ်ဘါ လဲၤဟ့ၣ်ဆူနဲၣ်ကျဲဝဲ ဒ်သိးန့ၣ်ဖဲ မ့ၢ်ယၤဒုးယလိၣ်ဘၣ်နီၤ, ခိၣ်နၢ်ဒ်သိးနီၤ, အံၣ်စရ့လးအဝန်ကြီးချုပ် Benjamin Netanyahu လီၤ. အဝဲလၢပှဲၤ ယတဲတၢ်ယဲၢ်ခါန့ၣ် လၢပှဲၤ လၢပှဲၤနီၤ ကဲတီခိၣ်ရိၣ်မဲန့ၣ် ဒုးအတဲာ် အခဲ ပမ့ၢ်နတၢ်ကစီၣ် ဒုးအတဲာ်တဲာ်ဖျူဖျူလီၤ. ဟီၣ်ခိၣ်ဒီဘ့ၣ်တကယူၢ်စးမတၤမးဘၣ်. အဝဲသ့ၣ်မၤဒၣ်ဘၣ်အသးန့ၣ် မၤဝဲဒၣ်ဘၣ်အသးန့ၣ် ဒုးဝဲဒၣ် Hamas စစ်သွေးကြွ တဲာ်တဲာ်ဖျူဖျူလီၤ. အဝဲပာ်ဖျါဝဲတခါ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 လံဒံးဧါ. အခဲလံ အိၣ်ဝဲဒၣ်လၢ Gaza ကမ်းမြှောင် တၢ်ဆါဟံၣ်ဧါ, တၢ်သ့ၣ်တဖၣ်န့ၣ် အိၣ်ဝဲဒၣ် Hamas စစ်သွေးကြွ ကသံၣ်တၢ်လဲၤလဲၤဒဲး. ဒ်သိးန့ၣ်ဒံးဧါ, ပဘၣ်ကွၢ်ဒီး အံၣ်စရ့လးဝန်ကြီးချုပ် Benjamin Netanyahu န့ၣ် အဝဲ သူၣ်လီၤဆီလီၤဝဲဒၣ် အသုးမုၢ်သံၣ်ဘိဒ်လဲၣ်, အပ့ၢ်ဆှါန့ၣ်ဆီလီၤဝဲဒ်လဲၣ်ဒံးဧါနီၤ. အခဲတပျံၤမတၤမးဘၣ်. အမဲရကၤမ့ၢ်တပျံၤဝဲဘၣ်. အမဲရကၤန့ၣ် ဘၣ်အိၣ်ပှီၤထီဘိလီၤ ပယူနတၢ်ကစီၣ်န့ၣ် ဘီမုၢ်စဲပူၤကရၢမးတကယူၢ်စးယၤ မ့ၢ်တဲန့ၣ် ဟီၣ်ခိၣ်ဒီဘ့ၣ်မ့ၢ်ပာ်ဖှိၣ်ဒုးနာ်က့ အဝဲ ကမၤအတဲတပျံၤ မ့ၢ်တဲတပျံၤမတၤမးဘၣ်အဝဲ တဲာ်တဲာ်ဖျူဖျူ, တၢ်န့ၣ်ပှဲၤဒီးသးလၢခိၣ်နၢ်ဒ်သိး Benjamin Netanyahu အခဲန့ၣ် အခဲပတဲပျးလံနီၤ, အံၣ်စရ့လးနီၤ, အံၣ်စရ့လးန့ၣ် အဝဲလၢရှိ အဝဲအထံကီၢ်မးဒ်အံၤ, တၢ်ပထိၣ်တီၤကနီၤ မ့ၢ်တဲအဝဲတပျံၤဘၣ်, တပျံၤမတၤမးဘၣ် ဟဲအီၤ, မၤ, ပှၤဒူဖိအီၤ ကယဲၢ်ထံကီၢ်ဒီဘ့ၣ်ကဒုးလီၤ. လၢပှဲၤဒီး တၢ်သးသဟီၣ်အလၢပှဲၤလီၤ. အိၣ်လၢတၢ်သူၣ်လူသးထီၣ်အလၢပှဲၤလီၤန့ၣ်လီၤ. ဒ်န့ၣ်ကဲဖဲဒိဒၣ်လီၤ ဖဲပတလိၣ်ပမၤထဲသိးလၢ Benjamin Netanyahu ဘၣ်. ပဘၣ်ကွၢ်လံနၤ, ပကမၤလၢ မင်းအောင်လှိုင် အသုးမုၢ်သံၣ်ဘိကဖျိးအဂီၢ်လီၤ. အခဲဒၣ်နီၤ, ပခိၣ်ပနၢ်သ့ၣ်တဖၣ်အံၤ တဲတၢ်ယကါတအိၣ်သးနီၤ, အချင်းချင်းတိုင်ပတ်ပြီးတော့ ဒဲးလဲၣ်နေတာ ဂီၤသရံဖဲနၤကဒဲကဒဲန့ၣ်န့ၣ်ဧါ မ့မ့ၢ်သုးက့လွံၢ်ဒုးသးတကတဲာ်လၢၤဘၣ်. အခဲလီၤဘူၣ်လီၤဖးနာ်က့နၤ, မၤဃူမၤဖိးတသ့လၢၤဘၣ်. ဒ်သိးပတဲနၤ, စံယီမူတအိၣ်ဘၣ်သ့န့ၣ်န့ၣ်, သုမ့ၢ်လၢပှဲၤဒီးတၢ်သ့ၣ်တဖၣ်အံၤနီၤ, DKBA, PC ဘၣ်အံၤနီၤ, သုးက့ပာ်ဖှိၣ်ရိဖှိၣ် ဒုးကဲထီၣ်တၢ်တဖုသ့လီၤ. ခီဖျိပခိၣ်ပနၢ်သးတၢ်သ့ၣ်တဖၣ်အံၤနီၤ, တလၢတၢ်ယဲၢ်ခါတလၢပှဲၤဘၣ်. စစ်ရေး, နိုင်ငံရေး, စီးပွားရေး, လူမှုရေး, စည်းရုံးရေး တၢ်ယဲၢ်ခါတလၢပှဲၤန့ၣ် အခဲအံၤန့ၣ် ပြဿနာတခါန့ၣ်နီၤ. ယတဲတၢ်ယဲၢ်ခါမ့ၢ်လၢပှဲၤန့ၣ်နီၤ, ပတၢ်လီၤဖးကဲထီၣ်တဖုဝဲနီၤ, မင်းအောင်လှိုင် န့ၣ်နီၤ, တလိၣ်နခးအကျိဘၣ်. နကိးဒီးဃ့ၢ်လီၤ, နဃါဒီးဃ့ၢ် နကိးဒီးဟဲလီၤ မင်းအောင်လှိုင် န့ၣ်, မင်းအောင်လှိုင် ခဲမုၢ်လီၤနုာ်လံဒီး တၢ်န့ၣ် ပှဲၤဒီးသးလၢခိၣ်နၢ်နီၤ, တၢ်ယဲၢ်, မ့ၢ်တဲတၢ်ယဲၢ်ခါန့ၣ် ကဘၣ်လၢပှဲၤ မ့ၢ်လၢပှဲၤန့ၣ် ဝံၤလံအီၣ်လံ ပကိးန့ၢ်လံ, ပကိးန့ၢ်ဖးယံာ်လံ, ဒ်ဒီး ယမုၢ်လၢ်ခိၣ်နၢ်သ့ၣ်တဖၣ်ဒ်န့ၣ်လီၤ. ဒီးန့ၣ် ထါညါကတဲဘၣ်ထဲအံၤလီၤမ့ၢ်နီၤ, ဒီးန့ၣ် သုမ့ၢ်ကနၣ်မ့ၢ်မုာ်ဒီး ဟ့ၣ်ဘၣ်နီၤ like and follow မ့ၢ်နီၤ, like and follow တၢ်ဘျုးကိးဂၤဒဲး.